နံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မးနီၤ. တၢ်ကစီၣ်တခါဘၣ်လၢသုးက့သၢတကပၤ ဒီးပသ့ၣ်ညါလၢ KNU ကမျၢၢ်ဒီးတၢ်ဘိးဘၣ်ရၤလီၤသ့ၣ်တဖၣ် ထုးထီၣ်ပာ်ဖျါဝဲဒၣ်လၢပှဲၤသဲစးလၢ KNU အ Facebook page လံအဂ့ၢ်န့ၣ် အဝဲဒၣ်ပထံၣ်ဘၣ်ဒ်န့ၣ်မးနီၤ. အဃိန့ၣ် တၢ်ကွဲးလၢအဝဲသ့ၣ်ကွဲးသ့ၣ်တဖၣ်ဒီးကဖးဒုးသ့ၣ်ညါသုဒ်အံၤမးနီၤ. ချိၣ်လွံၢ်ထူကီၢ်ရ့ၣ် မူကီၢ်ဆၣ်တၢ်ပၢဟီၣ်ကဝီၤပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ထီၣ်မၤန့ၢ်ဝဲ သုးမီၤစိရိၤဟံးဃာ်ခီၣ်တဃာ်ဒီး ဆီလီၤသးတၢ်လီၢ်တဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်အတၢ်ဂ့ၢ်မိၢ်ပှၢ်လၢ KNU လီၢ်ခၢၣ်သးကွဲးပာ်ဖျါဒီးမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချိၣ်လွံၢ်ထူကီၢ်ရ့ၣ် မူကီၢ်ဆၣ်အပူၤ သုးမီၤစိရိၤအသုး ခလရ 60 ခလရ 73 သုးပာ်ဖှိၣ်လၢအဟံးဃာ်ခီၣ်တဃာ် ဖဲနီၣ်တကီ နီၣ်ကိ ယံတဲကိ ယံတဲကိ ယၤမၠိအီၤ နူၢ်ကၠီ တီၣ်ဆူၣ် သဝီသ့ၣ်တဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့သၢ တီခိၣ်ရိၣ်မဲသုးပာ်ဖှိၣ် ထီၣ်ဒုးမၤန့ၢ်ဝဲ ဖဲ 2025 နံၣ် လါအ့ဖြ့ၣ် 28 သီ ဂီၤခီ 1 နၣ်ရံၣ် အဆၢကတီၢ်န့ၣ်လီၤ. လၢတၢ်ဒုးတဘျီအံၤန့ၣ် သုးမီၤစိရိၤ သုးရ့ၣ်ခိၣ်ခံတဂၤဒီး သုးခိၣ်ယီၤတဂၤသံကွံာ်ဝဲဒီး သုးဖိသံၣ်ဖိတဖၣ် တၢ်ဘၣ်ဒိဘၣ်ထံးဒီး သံဝဲအါမးဝံၤ တၢ်မၤန့ၢ်ဝဲဒၣ်တၢ်စုကဝဲၤတၢ်ပီးတၢ်လီအါမးန့ၣ်လီၤ. သုးမီၤစိရိၤအသုးလၢအဟံးခီၣ်တဃာ်ဆီလီၤသုးကလၢၤဘူးလိာ်အသးဒီး ဒူသဝီတဖၣ်အဃိ ဒူသဝီကမျၢၢ်ဖိတဖၣ်အိၣ်ဝဲတဘူၣ် သုးလီၢ်သုးကျဲ ဃ့ၢ်အိၣ်ကဒုဝဲဆူတၢ်လီၢ်အဂၤတဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲကလုာ်ကလုာ်န့ၣ်လီၤ. ဒီးဖဲတၢ်ကစီၣ်တခါဒုန့ၣ် ဖဲအပူၤကွံာ်တဲပၠးသုလီၤမးနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်ဝဲဒၣ်တၢ်လီၢ်ယဲၢ်တီၤနီၤ လၢအမ့ၢ်ဝဲဒၣ် ယၤမၠိအီၤသ့ၣ်တဖၣ်မးနီၤ ယံတဲကိသ့ၣ်မ့ၢ်ဂ့ၤ ယွၤကၠံ အံကၠူကိသ့ၣ်တဖၣ်မးနီၤ လၢနီၣ်ကိသ့ၣ်တဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်ဟံးန့ၢ်ဝဲဒၣ် ဖဲအဝဲဒၣ် 2025 လါအ့ဖြ့ၣ် 28 သီ ဂီၤခီ 1 နၣ်ရံၣ်ဆၢကတီၢ်န့ၣ်လီၤမးနီၤ. တၢ်သံတၢ်ပှၢ်တကပၤဒုန့ၣ် ကဲသးဒီးဖဲမုၢ်ကတၢၢ်ပာ်ဖျါအသိးလီၤ မ့ၢ်ဝဲဒၣ် ပယီၤသုးရ့ၣ်ခိၣ်ခံတဂၤဒီး အဝဲဒၣ်သုးခိၣ်ယီၤတဂၤသံကွံာ်ဝဲဒၣ်မးနီၤ. မ့မ့ၢ်လၢပယီၤသုးမုၢ်သံၣ်ဘိသ့ၣ်တဖၣ်တၢ်သံအိၣ် ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါမးန့ၣ် တဲထုးထီၣ်ပာ်ဖျါဝဲစ့ၢ်ကီး ဒီးဖဲန့ၣ် ပသ့ၣ်ညါစ့ၢ်ကီးလၢ တၢ်စုကဝဲၤသ့ၣ်တဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲဒၣ် ဒီဒူၣ်ဒီထၢယါမးနီၤ. အဃိန့ၣ်ဖဲန့ၣ် ပထံၣ်ဘၣ်ဒၣ်လၢတၢ်ကစီၣ်တၢ်ပာ်ဖျါလၢ KNU လီၢ်ခၢၣ်သးထုးထီၣ်ပာ်ဖျါဝဲဒၣ် ဒီးတၢ်ဂီၤတၢ်ဖီၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢအဝဲသ့ၣ်ကွဲးအါထီၣ်အသီတခါဒီးန့ၣ် ဘၣ်ဃးလၢ အဝဲဒၣ်ချီၣ်လွံၢ်ထူတကပၤစ့ၢ်ကီးလီၤနီၤ. ဒီးအဝဲသ့ၣ်ကွဲးဒၣ်လၢ သုးမီၤစိရိၤဟဲခးလီၤတၢ် ခီဖျိကဘီယူၤ MT-35 ဒီး Y-12 အဃိ ဒူသဝီ ဟံၣ် သူလ့ၣ်ယီၢ် စ့ၣ်ကဲၤ တၢ်ပာ်ဃီၤလီၢ်တဖၣ် ဟးဂီၤကွံာ်ဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချီၣ်လွံၢ်ထူကီၢ်ရ့ၣ် လၢဒိကီၢ်ဆၣ်အပူၤဖဲ 2025 နံၣ် လါမ့ၤ 1 သီ ဟါခီ 5 နၣ်ရံၣ်မံးနံး 50 ဒီး 6 နၣ်ရံၣ်မံးနံး 10 ဆၢကတီၢ် သုးမီၤစိရိၤကဘီယူၤ MT-35 ဒီး Y-12 ကဘီယူၤဒုးသုး Jet Fighter ဟဲခးလီၤတၢ်လၢ နိၣ်ညၣ်သူၣ်သဝီ, ပီၣ်ဖီပျီ, လီၢ်မုၢ်သီသဝီ, လီၢ်မုၢ်ပၢၤသဝီဒီး မီလ့တၢ်လီၢ်သ့ၣ်တဖၣ်အဃိ လီၢ်မုၢ်သီသဝီဖိ စီၤစၣ်လဲအဟံၣ် သိလ့ၣ်ယီၢ်စ့ၣ်ကဲၤ တၢ်ပာ်ဃီၤအလီၢ် ဒဲသ့ၣ်တဖၣ်မ့ၣ်အူအီဟးဂီၤကွံာ်ဝဲဒၣ်န့ၣ်လီၤ. ချီၣ်လွံၢ်ထူကီၢ်ရ့ၣ်အပူၤ လၢဒိကီၢ်ဆၣ် ဆီထံကီၢ်ဆၣ်ဒီး မူကီၢ်ဆၣ်သ့ၣ်တဖၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲဝဲသုးပာ်ဖှိၣ်တဖၣ်ဒီး သုးမီၤစိရိၤတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲ တၢ်လီၢ်လီၢ်အဖီခိၣ် သုးမီၤစိရိၤတၢ်ဘၣ်ဒိဘၣ်ထံးဒီး သံအါဝဲဒၣ်န့ၣ်လီၤ. လၢတၢ်ဂ့ၢ်အံၤအဖီခိၣ် ခးပနီၣ်က့ၤဝဲ ဒူသဝီကမျၢၢ်ဖိလိၤလိၤဒီး ဟဲက့ၤတ့ၢ်လီၤကျိဖးဒိၣ် ချံခီဖျိ drone ဟဲခးလီၤတၢ်ခီဖျိကဘီယူၤဖဲ တၢ်ဒုးတအိၣ်အဆၢကတီၢ်န့ၣ်လီၤ. ခီဖျိသုးမီၤစိရိၤဟဲခးလီၤကျိဖးဒိၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဒီး drone ဒီးကဘီယူၤသ့ၣ်တဖၣ် ဆူဒူသဝီ တၢ်ဖံးအီၣ်မၤအီၣ်အလီၢ်အဃိ ဒူသဝီဖိလၢတၢ်ကမၣ်တအိၣ် ဘၣ်အိၣ်မူဝဲဒၣ်လၢတၢ်ဘၣ်ယိၣ်သးပျံၤအဖီခိၣ်ဒီး ဒူသဝီတနီၤလၢအအိၣ်ဘူးဒီး တၢ်ဒုးကဲထီၣ်အလီၢ်တဖၣ် ဘၣ်ကဲထီၣ်က့ၤဝဲပှၤစုမုၢ်အဖျိး ခီဖျိတၢ်ဒုးအဃိန့ၣ်လီၤ. တနံၤအံၤဒုးတၢ်ကစီၣ်ဒုးကမ့ၢ်နၢ်ပှဲၤလီၤ.